မဆါ ကၠူၤလါထီၣ် 25 သီ တၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်စဲၣ်မဲၢ်လးကးတခီပၤ, လၢမဆါ ကၠူၤလါထီၣ် 25 သီ ဂီၤခီ 8 နၣ်ရံၣ် မံးနံး 30 ဆၢကတီၢ် လၢဆိကီၢ်ဆၣ် ကၠီၣ်ကၠဲအသဝီကိးညါပူၤ သုးမီၤစိရိၤပှၤသုးဖိဒီး တအၣ်အသုးမုၢ် TNLA ပှၤသုးဖိကဆူး တၢ်ဒုးကဲထီၣ်ဒီး သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်လွံၢ်ဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢဆိအဝ့ၢ်ဖီခိၣ် လၢမဆါ ကၠူၤလါထီၣ် 25 သီ ဂီၤခီအဆၢကတီၢ်န့ၣ် သုးမီၤစိရိၤအသုးတၢ်လီၢ်ကဝီၤလၢ ခမရ 115 သုးရ့ၣ်သုးတၢ်လီၢ်ကဝီၤ, ခမရ 114 သုးရ့ၣ်သုးတၢ်လီၢ်ကဝီၤဒီး လၢဆိအဝ့ၢ်ဖီခိၣ် သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤသၢတီၤန့ၣ် TNLA ပာ်ဖှိၣ်အပှၤသုးဖိသ့ၣ်တဖၣ်ဒုးဝဲတဘျီဃီဒီး လၢဆိအဝ့ၢ်ဖီခိၣ် သုးမီၤစိရိၤပှၤသုးဖိအိၣ်လၢ မိၢ်စလးရူတၢ်လီၢ်ကဝီၤန့ၣ် TNLA ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲဝံၤလံဒီး သုးမီၤစိရိၤပှၤသုးဖိအသုးလီၢ်လံၤအရူဒီး ပလဲတၢ်လီၢ်ကဝီၤန့ၣ် ဒုးဝဲအဖၢမုၢ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအခမရ 115 သုးရ့ၣ်သုးတၢ်လီၢ်ကဝီၤဒီး ခမရ 114 သုးရ့ၣ်သုးတၢ်လီၢ်ကဝီၤတခီပၤ ခးလီၤတၢ်လၢကျိဖးဒိၣ်သ့ၣ်တဖၣ်အိၣ်အါမးန့ၣ်လီၤ. လၢဆိအဝ့ၢ်ဖီခိၣ် သုးမီၤစိရိၤခမရ 115 သုးရ့ၣ်သုးတၢ်လီၢ်ကဝီၤကိးညါပူၤ TNLA ပာ်ဖှိၣ်ပှၤသုးဖိသ့ၣ်တဖၣ် ခးလီၤဝဲလၢ ရှီဒၣ်ဒိ ခံဖျၢၣ်လီၤတဲာ်ပိၢ်ဖးထီၣ်အဃိ သုးမီၤစိရိၤပှၤသုးဖိသံကွံာ်နွံဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. သုးမီၤစိရိၤအသုးတၢ် အပှၤသုးဖိအသုးတၢ်လီၢ်ကဝီၤလၢ ခမရ 115 ဒီး ခမရ 114 သုးရ့ၣ်သုးတၢ်လီၢ်ကဝီၤအပှၤသုးဖိသ့ၣ်တဖၣ်န့ၣ် TNLA အပှၤသုးဖိအတၢ်ဒုးအီၤအဃိ ဘၣ်ဒိဘၣ်ထံးအသံအိၣ်အါမးန့ၣ်လီၤ. ယိၤကီၢ်စဲၣ်မဲၢ်လးကးတခီပၤ ကၠီၣ်မဲၢ်ကီၢ်ဆၣ် လၢမဆါ ကၠူၤလါထီၣ် 25 သီ ဂီၤခီ 6 နၣ်ရံၣ် မံးနံး 30 ဆၢကတီၢ် စခန်းသာ တၢ်လီၢ်ကဝီၤဆၣ်ကဆီတခီပၤဒီး ငြိမ်းချမ်းရေး တၢ်လီၢ်ကဝီၤတခီပၤ သုးမီၤစိရိၤပှၤသုးဖိဒီး TNLA ပာ်ဖှိၣ်ပှၤသုးဖိကဆူး တၢ်ဒုးကဲထီၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်လၢ ကၠီၣ်မဲၢ်အဝ့ၢ်ကိးညါပူၤ ခးလီၤတၢ်လၢကျိဖးဒိၣ်သ့ၣ်တဖၣ်အဃိ ကၠီၣ်မဲၢ်အဝ့ၢ်ကိးညါပူၤ ကဝီၤနွံ ကဝီၤဃိး ကဝီၤခွံသ့ၣ်တဖၣ် အကိးညါပူၤန့ၣ် သုးမီၤစိရိၤအသုး ပှၤသုးဖိခးလီၤတၢ်လၢကျိဖးဒိၣ်လီၤတဲာ်ပိၢ်ဖးထီၣ်အဃိ လီၢ်ကဝီၤတၢ်ဖိသံကွံာ်ခံဂၤ 14 နံၣ် ဖိသၣ်တဂၤ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. လၢမဆါဂီၤခီအဆၢကတီၢ် ကၠီၣ်မဲၢ်ကီၢ်ဆၣ် နီၣ်ဆိကီၢ်ဆၣ် မီကိၢ်ကီၢ်ဆၣ် လီၢ်ကဝီၤကိးညါပူၤ TNLA ပှၤသုးဖိဒီး သုးမီၤစိရိၤပှၤသုးဖိကဆူးတၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မီကိၢ်ကီၢ်ဆၣ် တီနန်းကြီး ကစၢၢ်ကပၤ TNLA ပှၤသုးဖိဒီး သုးမီၤစိရိၤပှၤသုးဖိကဆူးတၢ်ဒုးကဲထီၣ်အိၣ်န့ၣ်လီၤ. မီကိၢ် မိၢ်မဲၣ် သိလ့ၣ်ကျဲမုၢ်ခိၣ်အဖီခိၣ် သရက်ချောင်းအတိၤန့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်အဃိ တိၤန့ၣ် ကၤကွံာ်အိၣ်ဒီး လၢမဆါဂီၤခီ 9 နၣ်ရံၣ် 41 မံးနံးဆၢကတီၢ် မီကိၢ်ကီၢ်ဆၣ် ပၣ်စပ့ၣ်အသဝီတခီပၤ သုးမီၤစိရိၤပှၤသုးဖိဒီး တၢ်အၣ်သုးမုၢ် TNLA ပှၤသုးဖိကဆူး တၢ်ဒုးဆူၣ်အိၣ်ဒီး လါၡိသံၣ်ဘီအကဆူး စကလၣ်အသဝီ တိၤဖးဝါတၢ်လီၢ်ကဝီၤန့ၣ် ဘၣ်တၢ်ယူၤအီၤလၢမ့ၣ်ပိၢ် ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ကၠီၣ်မဲၢ်သံၣ်ဘီအကဆူး ကၠ့ၣ်သံၣ်အသိးန့ၣ် ဘၣ်တၢ်ပတုာ်တဃာ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲမါဒလ့ကီၢ်ဒိၣ် မတယၤကီၢ်ဆၣ် လၢမဆါ ကၠူၤလါထီၣ် 25 သီ ဂီၤခီ 8 နၣ်ရံၣ်ဆၢကတီၢ် သုးမီၤစိရိၤအပှၤသုးဖိအသုးတၢ်လီၢ်ကဝီၤလၢ ကလံၤကျိၤဂၢၤသးသုးတၢ်လီၢ်ကဝီၤန့ၣ် PDF ပာ်ဖှိၣ်အပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး သုးမီၤစိရိၤအပှၤသုးဖိတခီပၤ အသုးကဘီယူၤဟဲတ့ၢ်လီၤမ့ၣ်ပိၢ်အဆၢတတဲာ်ဒီး တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ချဲလံၤထူကီၢ်ဆၣ် ပစိမၠီအသဝီထီၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ကၠူၤလါထီၣ် 24 သီ ဟါခီ 6 နၣ်ရံၣ် မံးနံး 30 ဆၢကတီၢ် ဆၢတလွဲသဝီကပၤ ဘၣ်တၢ်ခီၣ်ဟူသူၣ်အီၤ တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်သၢဂၤအိၣ်န့ၣ်လီၤ. တၢ်ဒုးတဘျီအံၤ ဖဲအတကိၣ် PDF မံနဂါပှၤသုးဖိအတၢ်ခီၣ်ဒုးအီၤန့ၣ်လီၤ. ဖဲပကိကီၢ်ဒိၣ် အိၣ်ဖှိၣ်ကီၢ်ဆၣ်ဝါ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤတခီပၤထီၣ်ဒီး သုးမီၤစိရိၤပှၤသုးဖိအဂၤ 30 န့ၣ် ကၠူၤလါထီၣ် 23 သီ မုၢ်ထူၣ် 12 နၣ်ရံၣ်ဆၢကတီၢ် အိၣ်ဖှိၣ်ကီၢ်ဆၣ်ဒီး ကၠိဝဲၤကီၢ်ဆၣ်အဆၢ ဖိတမၣ်ကိအသဝီဒီး ညောင်ပင်အသဝီအကဆူး ဘၣ်တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိဘၣ်ဒိဘၣ်ထံးဒီးအသံအိၣ်န့ၣ်လီၤ. တၢ်ဒုးတဘျီအံၤ သးဝံၣ်ကီၢ်ရ့ၣ် သုးရ့ၣ် 3802 သုးကျိၤ 1 တကိၣ် Brother GPK အပှၤသုးဖိဒီး ကၠိဝဲၤကီၢ်ဆၣ် PDF ပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မိၢ်ယွၤကီၢ်ဆၣ်ဒီး ဆၣ်လ့ကၠံကီၢ်ဆၣ်အဆၢ ကၠူၤလါထီၣ် 24 သီ ဂီၤခီ 11 နၣ်ရံၣ် 45 မံးနံးဆၢကတီၢ် မိၢ်ယွၤတိဂ့ၢ်လီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် တိၢ်ဘီသိလ့ၣ်မံဟဲလီၤ အဝဲသ့ၣ်ဟံးန့ၢ်တၢ်ဘံၣ်ဘၢထီၣ်ဒီး သုးမီၤစိရိၤပှၤသုးဖိခံဂၤန့ၣ် ဘၣ်တၢ်ယူၤအီၤလၢပဒ့သးမ့ၣ်ပိၢ်သၢဖျၢၣ်အဃိ သုးမီၤစိရိၤပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးတဂၤနးနးအိၣ်န့ၣ်လီၤ. တၢ်ဒုးတဘျီအံၤ မိၢ်ယွၤကီၢ်ရ့ၣ် သုးရ့ၣ် 11 People Defense Force South မိၢ်ယွၤအပှၤသုးဖိဒီး Young Vigor Revolution Force အပှၤသုးဖိဒီး ပ Bad Hand People Task Force ပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲစကဲကီၢ်ဒိၣ် ချောင်းကီၢ်ဆၣ် မြပုလဲဝါဆါသိတၢ်လီၢ်ကဝီၤ ထီၣ်ဒီးသုးမီၤစိရိၤပှၤသုးဖိသ့ၣ်တဖၣ် ကလဲၤရှဲပျီဝဲမ့ၣ်ပိၢ် ထီၣ်ဒီးအသုးကျိၤန့ၣ် ကၠူၤလါထီၣ် 24 သီ ဂီၤခီ 9 နၣ်ရံၣ် မံးနံး 20 ဆၢကတီၢ် ဘၣ်တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်ခံဂၤအိၣ်န့ၣ်လီၤ. တၢ်ဒုးတဘျီအံၤ Area 71 PDF မိၢ်ယွၤပှၤသုးဖိဒုးဝဲန့ၣ်လီၤ. ဖဲစကဲကီၢ်ဒိၣ် မိၢ်ယွၤအဝ့ၢ်ဖီခိၣ် လံာ်မုၢ်ဆါ ကၠူၤလါထီၣ် 25 သီ ဂီၤခီ 7 နၣ်ရံၣ် 8 မံးနံးဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ဒိးထီၣ်ဝဲသိလ့ၣ်လွံၢ်စိ သိလ့ၣ်ကိးညါပူၤအပှၤသုးဖိအပှဲၤဒီး အသိလ့ၣ်ခံစိလဲၤလၢတၢ်မဲာ်ညါအဆၢကတီၢ်န့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်အဃိ တၢတစိန့ၣ် ဘၣ်ဒိအလီၢ်ခံဒီး ခံစိတစိန့ၣ် ဘၣ်ဒိအခိၣ် လၢတၢ်မဲာ်ညါတခီပၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတဘျီအံၤန့ၣ် ဒီးခ့လၢ People Defense Force မြင်းမူ DKPDF MU ပှၤသုးဖိဒုးဝဲန့ၣ်လီၤ. ကီၢ်ပယီၤဒီတဘ့ၣ် ကၠူၤလါထီၣ် 24 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 17 ဂၤ, ERO ဒီး PDF ပှၤသုးဖိတခီပၤ လီၤတၢ်ဒုးလၢတနီသရံၣ်ကီၢ်ဒိၣ် ခမီကၠံကီၢ်ဆၣ်ကိးညါပူၤတဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.